နအိၣ်န့ၣ်န့ၣ် တၢ်ကအိၣ်ဝဲကလုာ်ကလုာ်, တဘၣ်ဟးပၠးပှၤဟီၣ်ခိၣ်ဖိပှၤကညီတဂ့ၤတဲ, နထဲဝဲန့ၣ်ပၠးကစၢ်ယွၤ, ပၠးကစၢ်ယွၤ, လၢပှၤကညီန့ၣ်န့ၣ် ခီမ့ၢ်န့ၣ် တၢ်ဂံၢ်စၢ်ဘါစၢ်အိၣ်အါမံၤ, တၢတခါ, ခံခါတခါန့ၣ် learn from experience and build up your kingdom under God's rule. မၤလိန့ၢ်တၢ်လၢ နတၢ်လဲၤခီဖျိ, သူၣ်ထီၣ်နဘီနမုၢ်လၢယွၤအတၢ်ပၢတၢ်ဆှၢအပူၤတက့ၢ်. သၢဘီတဘီန့ၣ် faithfulness will lift up you. တၢ်တီတၢ်လိၤန့ၣ် ကပာ်ထီၣ်ထီသုလီၤ. လွံၢ်ဘီတဘီန့ၣ် fast to listen quietly and think critically to be wise. ဒိကနၣ်လၢတၢ်ဘှ့ၣ်ဘှ့ၣ်ဘှီၣ်ဘှီၣ်အပူၤ, ဆိကမိၣ်အလီၤတံၢ်လီၤဆဲး, ဒ်သိးပကန့ၢ်ဘၣ်တၢ်ကူၣ်သ့တက့ၢ်. ယဲၢ်ဘီတဘီ, ဒီးကတၢၢ်တဘီန့ၣ်န့ၣ် calm down your heart with love. Calm down your heart with love to have a perfect vision for the future. Calm down your heart. ဒ်ပဃ့တ့ၢ်အီၤအသိးဒီး အဝဲအိၣ်ဒီးပှၤ, ဒီးဆိၣ်ဂ့ၤပှၤတနံၤညါပတၢ်ဘူၣ်တၢ်ဘါ, ဒီးယအဲၣ်ဒိးတဲ စံးဘျုးက့ၤစ့ၢ်ကီး တနံၤညါအံၤပှၤဘၣ်မူဘၣ်ဒါသ့ၣ်တဖၣ်မး, ပသရၣ်သမါကိးဂၤဒဲး ယတကိးဒီးသုမံၤလၢၤဘၣ်. ဒီးပသရၣ်သမါတနီၤအိၣ်လၢတၢ်လီၢ်ခံအိၣ်တနီၤဒ်နီၤ, ပကဟ့ၣ်မူဟ့ၣ်ဒါအီၤနာ်က့န့ၣ် လၢသုတၢ်အဲၣ်ဒီးသုဟဲဆ့ၣ်နီၤ တနံၤညါအံၤန့ၣ် ယစံးဘျုးဘၣ်သုဒိၣ်မး. ယဆၢဂ့ၤဆၢဝါစ့ၢ်ကီးသု, ဒ်သိးပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအသိးန့ၣ် တၢ်ဆိၣ်ဂ့ၤတမံၤခီကလီၤသုလိာ်ကိးဂၤဒဲး, ဒီး ဟံၣ်ဖိဃီဖိသ့ၣ်တဖၣ်လၢတၢ်အိၣ်ဖှိၣ်အဂၤသ့ၣ်တဖၣ်, ကိးဂၤဒဲးဟဲတနံၤညါအံၤ, ယထံၣ် FKBC တၢ်အိၣ်ဖှိၣ်ဖိန့ၣ် ယတထံၣ်ဒံးဘၣ်. ပှၤတဒူၣ်န့ၣ်န့ၣ် ပှၤတမုာ်ဘံဟဲန့ၣ် အထံၣ်ဖျိး, အအိၣ်လၢတၢ်လီၢ်ခံ အိၣ်လၢတၢ်ချၢ, တဲဝဲဒၣ်တၢ်လီၢ်တအိၣ်ဘၣ်မး တဲဝဲဒၣ်. အဃိန့ၣ် ဒ်လဲၣ်ဒ်လဲၣ်န့ၣ် ယမ့ၢ်စံးဘျုးအီၤန့ၣ်န့ၣ်, ယမ့ၢ်စံးဘျုးက့ၤသုန့ၣ် သုမ့ၢ်တနၢ်ဟူဘၣ်ဒီး မူတၢ်စု, ဒီးတနံၤညါအံၤစ့ၢ်ကီးန့ၣ် ယထံၣ်ဘၣ်ပှၤသုလီၤအဲၣ်လီၤကွံကိးဂၤဒဲးလီၤ. လၢဒ်သိးပကွဲသု, သုဟဲမၤလၤကပီၤကစၢ်ယွၤဃုာ်ဒီးပှၤ, တၢ်ဘျုးဒိၣ်မး. ဒီးဒ်န့ၣ်အသိးလီၤဒီး ယအဲၣ်ဒိးတဲတနံၤညါအံၤန့ၣ်န့ၣ် ပအိၣ်ဒီး တၢ်စံးဘျုးတၢ်ဘါဝံၤဒီး ပအိၣ်ဒီးတၢ်အီၣ်တၢ်အီ, တၢ်လၢအလီၤဆီတခါန့ၣ်န့ၣ် ယဆိကမိၣ်ယကမၤတၢ်အီၣ်ကသူသၢမံၤ တဲဒ်န့ၣ်လီၤ. နာ်က့န့ၣ်မး ဘၣ်ဆိၣ်ဂ့ၤမိၢ်လၢ KMBC န့ၣ်န့ၣ် သးကမၤတမံၤဝဲဒၣ်, အိၣ်တခါအါထီၣ်တခါလံ, နီၢ်သဒၣ်လၢ အံၤမၤနူၤအ့လး သးကမၤတမံၤလီၤ တဲဝဲဒၣ်, အါထီၣ်ခံခါလီၤလံ, နီၢ်အဲၣ်သံးလၢ ဘျၢထံဆိ မၤအါထီၣ်တခါဒီး နီၢ်ကပျူၤစ့ အိၣ်ဒံးမတၤလဲၣ်, နါနၤဒီး နီၢ်စဲဘၢၣ်, ထူထူ, ဝံၤဒီး နီၢ်နါလၢ်တီ, နါလၢ်တီ လၢ အဘၣ်ယၤဒီးဖုယိာ်န့ၣ် ပနီၢ်ဝဲန့ၣ် အဘံ သရၣ်ခရံာ်ဟဲ သရၣ်မုၣ်လါကပီၤ တၢ်အီၣ်ဝဲတၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 11, 12 ခါ, အဃိန့ၣ်ဒီး ယစံးဘျုးဘၣ်သု, ယကွဲမုာ်သုလၢ ယကွဲမုာ်ဝဲသ့ၣ်လၢ ကဟဲဘါယွၤလီၤနာ်က့န့ၣ်န့ၣ် ဟဲမၤအါထီၣ်ဒီးတၢ်အီၣ်တၢ်အီလီၤ. အဃိန့ၣ်မ့ၢ်သုသးအတၢ်အဲၣ် တၢ်ဘျုးဒိၣ်မး, ဒ် ဒ်န့ၣ်အသိး ဒ်သိးလံာ်မ့ၣ်အူန့ၣ်မး လၢညါခီလံာ်မ့ၣ်အူတခိၣ်န့ၣ်ကလဲၤအဂီၢ်န့ၣ် တွဲးလၢလံာ်မ့ၣ်အူလၢညါခီန့ၣ်, ပမ့ၢ်ထံၣ်တၢ်ဂီၤမူပူၤန့ၣ် ပကထံၣ်, ပှၤလၢအထၢနုာ်ဝဲဒၣ် တွဲးလၢ်သ့ၣ်တဖၣ်န့ၣ် တၢ်ကဝီၤဖဲန့ၣ် သူဒီဂၤညါလီၤ. ပှၤထၢနုာ်တွဲးလၢ်မ့ၢ်တအိၣ်ဘၣ်န့ၣ် မ့ၣ်အူလံာ်မ့ၣ်အူတလဲၤတသ့ဘၣ်. တနံၤအံၤယအဲၣ်ဒိးစံးဘျုးလီၤဆီဝဲဒၣ်ပတၢ်လဲၤတၢ်, ပှၤလၢအမၤတၢ်လၢတၢ်ဂီၤခံတဒုန့ၣ်, တၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်သ့ၣ်သ့ၣ်ယကိးဝဲသ့ၣ်အမံၤ တလၢတပှဲၤနာ်က့န့ၣ်န့ၣ်ဒီး သရၣ်မုၣ်လါကပီၤ, ဖိနၢ်လိၤမ့ၢ်ဂ့ၤ, သရၣ်လါထိအ့, ဒီးလၢမဟါကလံၤန့ၣ် အဝဲသ့ၣ် ကီၢ်မံကီၢ်ဂဲၤဝံၤဒီး ပမူဒါဆၢ, သရၣ်မုၣ်ၡါရဖီ ဒါစ့ဒီးအဝၤသ့ၣ်တဖၣ်မ့ၢ်မူဒါဆၢနီၤ, နီၢ်ကယၤဒီးအဝၤ, မူဒါလၤဝါအဝၤဒီးအဖိသ့ၣ်တဖၣ်, သရၣ်မုၣ်ကျဲၤတံၢ်ဒီးအဝၤသ့ၣ်တဖၣ်နီၤ, ဒီး ရိဒံဒီးအမါ, နီၢ်မှံကနၢခုၣ်, အဝဲသ့ၣ်တဖၣ်အံၤ, ယစံးဘျုးသုဒိၣ်မး, သုမၤအဂ့ၤကတၢၢ်, သု ယသးကလဲၤန့ၣ် တမ့ၢ်ယမၤနီတမံၤ တၢ်နၢဝဲဒၣ်န့ၣ် တၢ်နၢဝဲတမ့ၢ်ယဟဲနုာ်ဘၣ်, အဝဲသ့ၣ်မၤခဲလၢာ်လီၤ. အဃိန့ၣ်ဒီး လၢအကျါန့ၣ် ပာ်ဃုာ်ဒီးဖံမ့ၢ်ရံဒီးဖိဝံနၢ်ဖီမ့ၢ်အီၤ, အဃိန့ၣ်န့ၣ် တနံၤညါအံၤန့ၣ် တၢ်အီၣ်တၢ်အီန့ၣ်န့ၣ် ကတဲာ်ကတီၤသး လၢလၢပှဲၤပှဲၤ လၢပှၤဂီၢ်မုၢ်အဂီၢ်န့ၣ်လီၤ. တနံၤညါအံၤ ယဃ့သုတၢ်ဆၢကတီၢ်လၢသုဟဲတနံၤညါအံၤန့ၣ်န့ၣ် ယနာ်လၢသုတဆူဘၣ်ဒီး မ့ၢ်မနုၤလဲၣ်န့ၣ်န့ၣ် တနံၤညါအံၤပှၤကူၣ်ဘၣ်ကူၣ်သ့လွံၢ်ဂၤတဲဒၣ် ပှၤစံးတတဲလီၤတၢ်လၢယဂီၢ်တကးဘၣ်လၢသုဂီၢ်, ယဆိကမိၣ်ကဲဘျုးကဲဒီးတၢ်ဆိၣ်ဂ့ၤဖးဒိၣ်, ဒ်န့ၣ်အသိးတၢ်ထုကဖၣ် ကမ့ၢ်စ့ၢ်ကီးလၢသုဂီၢ်ခဲလၢာ်န့ၣ်လီၤ. တၢ်လၢအဂုၤအဂၤဒုး ပစံးဘျုးဝဲဒၣ် ခံဘၣ်တဘၣ်န့ၣ်ဒီး မ့ၢ်ဒီးပစံးဘျုးလိာ်က့ၤပသးလၢ ပှၤမၤသကိးတၢ်ခဲလၢာ် ပှၤလၢဟဲဘူၣ်ထီၣ်ဘါထီၣ်ခဲလၢာ်သ့ၣ်တဖၣ် ဒ်သုဟဲလၢတၢ်အဲၣ်ဘၣ်ပှၤဟံၣ်ဖိဃီဖိ တၢ်အဲၣ်ဘၣ်ကစၢ်ယွၤတဖၣ်ကျိစၢ်အသိးန့ၣ် ယွၤတၢ်ဆိၣ်ဂ့ၤကလၢကပှဲၤန့ၢ်သု, ကမၤလၢပှၤမၤပှဲၤန့ၢ်သုတၢ်လိၣ်လၢနီၢ်ခိနီၢ်သးဟံၣ်ဖိဃီဖိခဲလၢာ် မ့ၢ်တၢ်ဆၢဂ့ၤသု လၢယ့ၣ်ၡူးခရံာ်မံၤလၢခံကတၢၢ်န့ၣ်လီၤ. ယအဲၣ်ဒိးတဲအါတၢ်တစဲးဖိလီၤ. ယဃ့ကညးဘၣ်သရၣ်မုၣ်အဲၣ်တၢ်ဂ့ၢ်ဂ့ၢ်တစဲးဖိနီၤ. နဂဲၤဆၢထၢၣ်လၢနကွၢ်လၢတစဲးဖိ. အဝဲန့ၣ်မ့ၢ်ဝဲဒၣ် ကီၢ်ပယီၤ ယွၤအံၤပီညါဖၠၣ်စိမိၣ်အကၠိခိၣ်, ဒီးအလီၤဂာ်ဒ်သိးပဒီပုၢ်ဝဲၢ်ပနီၤလီၤ. အဝဲန့ၣ် ဟဲဝဲဒီးတၢ်ရဲၣ်တၢ်ကျဲၤန့ၣ် ဘၣ်ဆၣ်မ့ၢ်လၢအမိၢ် မၤတပ့ၢ်ဘၣ် ကဘၣ်က့ၤချ့အသးန့ၣ် တၢ်ဆၢကတီၢ်တအိၣ်ဘၣ် ပဆၢလၢသုတအိၣ်ဘၣ်. ခဲအံၤန့ၣ် ပထံၣ်ဘၣ်တၢ်အိၣ်ဖှိၣ်သရၣ်ဒီဒူၣ် သရၣ်ကညီဝါ သရၣ်ထီမၢၣ်သ့ၣ်တဖၣ်မ့ၢ်ဂ့ၤ တၢ်အိၣ်ဖှိၣ်သးပှၢ်သ့ၣ်တဖၣ်န့ၣ်မ့ၢ် မ့ၢ်ဝံၤသုမ့ၢ်အီၣ်တၢ်ဒီး သုတဲလိာ်သုသးကတိၤလိာ်သုသးတၢ်ရ့လိာ်မုာ်လိာ်အါထီၣ်, အဝဲန့ၣ်ပအဲၣ်ဒိးမၤအါထီၣ်တၢ်ရ့လိာ်မုာ်လိာ် မ့ၢ်ပပှၤကလုာ်တၢ်လၤတၢ်ကပီၤ တၢ်မၤသကိးလၢပတၢ်ကစီၣ်အဃိသတးန့ၣ် တုၤလၢပအီၣ်တၢ်အီတၢ်ခဲလၢာ်န့ၣ် ပကထံၣ်လိာ်သကိးပသးလၢတၢ်အီၣ်လီၤသကိးဝဲန့ၣ်မ့ၢ် တၢ်ဘိးဘၣ်သ့ၣ်ညါအါထီၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဆိၣ်ဂ့ၤသုကိးဂၤဒဲးတက့ၢ်မး. Do you want cake? What about you, Annabella? Annabelle? No? Yes, no? You got one? Who want a cake?